ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါယူၤ 22 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်ဒီးန့ၣ်လီၤနီၤ. တနံၤတဲဘၣ်တၢ်ကစီၣ်အခိၣ်တီအိၣ်ဝဲဒၣ်သၢထံၣ်နီၤ. တၢထံၣ်န့ၣ် ဖဲနိၣ်တကီကီၢ်ဆၣ်နီၤ, ဖဲကၠီၣ်တဲၣ်ဒီးပယီၤကီၢ်အဆၢနီၤ ဖဲဃိၣ်သၢဖျၢၣ်နီၤ, ဃိၣ်သၢဖျၢၣ်နီၤ, တၢ်မၤကၤတြဲၤတၢ်ကးတံာ်ဃာ်တစိၢ်တလီၢ် တၢ်သးကပီၤဖျါတခါနီၤ. ဒီးလၢခံဘိတဘိမ့ၢ်လၢ တောင်ကုတ် နီၤ, ဒီး ပန်းတောင်း နီၤ, ကျဲမုၢ်န့ၣ် တၢ်ဒုးကဲထီၣ်ဝဲဒၣ်ဒီး ဒုၣ်ဒါသုးမီၤစိရိၤသံဝဲဒၣ်အဂၤ 60 နီၤ, တၢ်ဒုးကဲဝဲဒၣ်ဒီး AA သုးမုၢ်ဒိၣ်မးနီၤ ရခၢၣ်သုးမုၢ်ဒိၣ်. သၢထံၣ်န့ၣ်မ့ၢ်လၢ မိၢ်ထံလၤကီၢ်ဆၣ်အကိပူၤနီၤ ဒုၣ်ဒါအကဘီယူၤလီၤတဲာ်ဝဲတဘ့ၣ်နီၤ ဖဲတဂီၤညါအံၤလီၤနီၤ တၢ်ကစီၣ်ပာ်ဖျါနီၤ. ဒီးမဟါန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်တၢ်သံစရီန့ၣ်လီၤနီၤ. ပဝဲဒၣ် ကညီကီၢ်စဲၣ်နီၤ ဖဲနိၣ်တကီကီၢ်ဆၣ်အကိပူၤ ကီၢ်ကၠီၣ်တဲၣ်ဒီးကီၢ်ပယီၤအဆၢ ဖဲဃိၣ်သၢဖျၢၣ်ကီၢ်ဆၢ တၢ်ကူၣ်လဲၤမၤကၤအတြဲၤ တၢ်ပ့ၤဃာ်ဝဲတစိၢ်တလီၢ် တၢ်ကစီၣ်ပာ်ဖျါနီၤ. ကညီကီၢ်စဲၣ် နိၣ်တကီကီၢ်ဆၣ်အကိပူၤနီၤ ကီၢ်ကၠီၣ်တဲၣ်ဒီးကီၢ်ပယီၤအဆၢမ့ၢ်ဝဲဒၣ်လၢကီၢ်ဆၢနီၤ တၢ်ကူၣ်လဲၤမၤကၤ တၢ်သမံသမိးတြဲၤ တၢ်လီၢ်တတီၤန့ၣ်နီၤ အဝဲဒၣ်ဖဲအိၣ်ဃိၣ်သၢဖျၢၣ်အဝ့ၢ်တၢ်လီၢ်မးနီၤ ဖဲဝ့ၢ်ပူၤန့ၣ်နီၤ. စးထီၣ်ဖဲလါယူၤ 12 သီ 12 သီန့ၣ်နီၤ ခံခီခံကပၤအလၢာ်န့ၣ် ကးတံာ်ဃာ်ဝဲတစိၢ်တလီၢ်အိၣ်ဒၣ်ဂ့ၤန့ၣ်နီၤ. ပှၤလၢပှၤဆှၢထီၣ်ဖိတၢ်လံၤသ့ၣ်တဖၣ်န့ၣ် အိၣ်ပတုာ်ဝဲဒၣ်န့ၣ် ဝ့ၢ်လီၢ်ကဝီၤဖိစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. တၢ် ဖဲဃိၣ်သၢဖျၢၣ်ဝဲတၢ်ကူၣ်လဲၤမၤကၤတြဲၤမးနီၤ မုၢ်ကျိၤဝဲၤကွာ်အတြဲၤတၢ်လီၢ်တတီၤန့ၣ် ဖဲလါယူၤ 12 သီဂီၤခီန့ၣ် စးထီၣ်ကးတံာ်ဃာ်ဝဲနီၤ. လၢကီၢ်ပယီၤတကပၤန့ၣ် စးထီၣ်ကးတံာ်ဃာ်ဝဲတစိၢ်တလီၢ်ဝံၤအလီၢ်ခံန့ၣ် ဒ်န့ၣ်အသိးလၢကီၢ်ကၠီၣ်တဲၣ်တကပၤနာ်က့န့ၣ် အဝဲသ့ၣ်တကပၤနာ်က့န့ၣ် ကးတံာ်ဃာ်ဝဲက့ၤလီၤနီၤ. တၢ်န့ၣ်အဃိန့ၣ် တၢ်ကူၣ်လဲၤမၤကၤဝဲဒၣ်တၢ်ပှ့ၤတၢ်ဆါသ့ၣ်တဖၣ်န့ၣ် အိၣ်ပတုာ်ကွံာ်ဝဲခဲလၢာ်ဝဲဂ့ၤန့ၣ်နီၤ ဃိၣ်သၢဖျၢၣ်ဝ့ၢ်လီၢ်ကဝီၤဖိစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. အဆိကတၢၢ်န့ၣ် လၢကီၢ်ပယီၤတကပၤတၢ်ပ့ၤဃာ်ဝဲနီၤ, ပ့ၤဃာ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ် တသ့ၣ်ညါဘၣ် တထုးထီၣ်တၢ်ကစီၣ်နီတမံၤဒံးဘၣ်နီၤ. ဒီးတယံာ်ဘၣ်ဒီး လၢကီၢ်ကၠီၣ်တဲၣ်တကပၤနာ်က့န့ၣ် အဝဲဒၣ် ကးပ့ၤဃာ်ဝဲက့ၤလီၤနီၤ. ပ့ၤဃာ်ဝဲဒၣ်ကီၢ်ဆၢမးနီၤ. ကန့ၣ်အဃိန့ၣ် ဆၢကတီၢ်ခဲအံၤန့ၣ် လၢကီၢ်ပယီၤတကပၤန့ၣ် ဖဲဃိၣ်သၢဖျၢၣ်တၢ်သမံ အဝဲဒၣ်တၢ်ကူၣ်လဲၤမၤကၤ အတြဲၤန့ၣ်မးနီၤ, ကါသ့ၣ်တဖၣ်န့ၣ် ကတးထီၣ်ဝဲဖဲန့ၣ် အိၣ်ဝဲဒီဒူၣ်ဒီထၢနီၤ. ဒီးတၢ်ဖိတၢ်လံၤလၢကလီၤဝဲဒၣ်လၢ ကီၢ်ပယီၤတကပၤနီၤ ကုန်စီစစ်မှု န့ၣ် ကလဲၤစုကီၢ်ကၠီၣ်တဲၣ်တကပၤမးနီၤ, တအိၣ်ဝဲနီတကပၤလၢၤဘၣ်နီၤ. ကန့ၣ်အဃိန့ၣ် ဘၣ်ဃးလၢယိၤကီၢ်တၢ်ဖိတၢ်လံၤနီၤ ကီၢ်ကၠီၣ်တဲၣ်ဖိလံၤသ့ၣ်တဖၣ်န့ၣ် အပှ့ၤဒိၣ်ထီၣ်ဝဲဒၣ် တဘျီဃီန့ၣ်လီၤနီၤ. တၢ်ဆၢကတီၢ်ခဲအံၤန့ၣ် လၢကီၢ်မၠၣ်ဝတံၤတကပၤနာ်က့န့ၣ် ခီဖျိလၢမူခိၣ်စူၤအဃိန့ၣ် ကျဲသ့ၣ်တဖၣ်ဟးဂီၤဝဲအသိးဒီး တၢ်လဲၤတၢ်က့ၤကီနီၤ လဲၤက့ၤကီကန့ၣ်အဃိ ပှၤသူအီၤဂ့ၤဝဲလၢတဲ အဝဲဃိၣ်သၢဖျၢၣ်အကျဲမးနီၤ လၢဃိၣ်သၢဖျၢၣ်ဝဲဒၣ်အဂ့ၤကန့ၣ်အဃိန့ၣ် ကန့ၣ်လၢပှၤသူအီၤဝဲဒၣ် အဝဲဒၣ်ကျဲဖဲန့ၣ် အါတလၢဝဲန့ၣ် မီၤစိရိၤန့ၣ် မ့ၢ်ပ့ၤဃာ်ဝဲကန့ၣ်အဃိနီၤ ဘၣ်ယိၣ်လၢကျဲကဟးဂူာ်ဟးဂီၤဒီးကန့ၣ် ပှၤမ့ၢ်မၤဒီးစံၣ်ဝဲတသ့ဝဲကန့ၣ်အဃိနီၤ. ဒီးဃိၣ်သၢဖျၢၣ်န့ၣ် ယၤတဘၣ်န့ၣ် အပူၤတ့ၢ်ကွံာ်န့ၣ် ပဝဲဒၣ် KNU တဲလၢ ထီၣ်သ့န့ၢ်လံန့ၣ်နီၤ. ဒီးခဲအံၤဘျီဒီး နၢ်ဟူဒီးလၢ အဝဲဒၣ်မီၤစိရိၤအဂ့ၤအကစၢ်အိၣ်ဆီလီၤသးဖဲန့ၣ်မးနီၤ. ကန့ၣ်အသိးန့ၣ် ဖဲမၠၣ်ဝတံၤတကပၤနာ်က့န့ၣ် ပှၤလဲၤတန့ၢ်က့ၤဘၣ်နီၤ. ကန့ၣ်အသိးန့ၣ် လၢဃိၣ်သၢဖျၢၣ်ဒီးန့ၣ် အဝဲဒၣ်ကျဲပ့ၤဃာ်ဒီးကန့ၣ်အသိးန့ၣ် အဝဲဒၣ် တၢ်ဖိတၢ်လံၤလၢပှၤသူလၢဟံၣ်ဃီသ့ၣ်တဖၣ်မးနီၤ တၢ်ဖိတၢ်လံၤလၢပှၤသူကၢလၢဟံၣ်လၢဃီသ့ၣ်တဖၣ်န့ၣ် ခဲန့ၣ် အပှ့ၤဒိၣ်ထီၣ်ဝဲဒၣ်တဘျီဃီန့ၣ်လီၤနီၤ. ဆၢကတီၢ်ခဲအံၤလၢကီၢ်ကၠီၣ်တဲၣ်ကီၢ်ပယီၤအဆၢနီၤ တၢ်ကူၣ်လဲၤမၤကၤဝဲဒၣ် တၢ်သ့ၣ်တဖၣ်န့ၣ်နီၤ ဒီးလၢ မၠၣ်ဝတံၤ အဝဲဒၣ် အနယ်စပ်ဂိတ်နီၤ လၢကီၢ်ဆၢတြဲၤသ့ၣ်တဖၣ်နီၤ ဒီးလၢတာချီလိတ်ဒီးမဲဆဲး တၢ်ဂ့ၢ်န့ၣ် အဝဲဒၣ်မၠၣ်ဝတံၤဒီးမဲဆီးနီၤ တာချီလိတ်ဒီးမဲဆဲးနီၤ အဝဲဒၣ် မၠၣ်ဝတံၤမဲဆီးနီၤ ဒီးလၢသုးက့လွံၢ်ဝဲန့ၣ် ကိးဝဲလၢထံခံမးနီၤ ထံခံဒီး နၢ်ဖူရီနီၤ တၢ်ယိၤတၢ်ကိးဝဲနီၤ နၢ်ဖူရီန့ၣ် ခီပညီထံကိၢ်မးနီၤ မီကိၢ်ယဲန့ၣ်နီၤ မ့ၢ်ဘၣ်ကညီဘၣ်ကိးကဲန့ၣ်မးနီၤ ထံခံနီၤ ဒီးနၢ်ဖူရီနီၤ ဒီးလၢဘျံးဒီး မီတီၤနီၤ ဒီးလၢကီၢ်သီဒီးရနီၤ အဝဲဒၣ်တၢ် ကီၢ်ဆၢတြဲၤသ့ၣ်တဖၣ်န့ၣ် ခါန့ၣ် တၢ်ဒုးတၢ်အိၣ်သးဃီန့ၣ် ဆူၣ်ထီၣ်ဝဲကန့ၣ်အဃိန့ၣ်နီၤ တၢ်ကျဲသ့ၣ်တဖၣ်န့ၣ် တၢ်ဆဲးကျိးသးန့ၣ် ကီထီၣ်ဝဲနီၤ. ကန့ၣ်အသိးန့ၣ် အဝဲဒၣ်တၢ်ဖိတၢ်လံၤလၢကလဲၤဃီၤဝဲလၢကီၢ်တဘ့ၣ်ဒီးတဘ့ၣ်န့ၣ် ခါန့ၣ် တၢ်တံာ်တာ်အိၣ်မးနီၤ. ကမျၢၢ်ထံဖိကီၢ်ဖိစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဘၣ်ဃးလၢ ဃိၣ်သၢဖျၢၣ် အတြဲၤနီၤ တၢ်ကးထံဃာ်ဝဲတစိၢ်တလီၢ်တၢ်ကစီၣ်ပာ်ဖျါတခါ ဒီးယကစံးတဲဘၣ်ဒၣ်လၢ လၢဝဲဒၣ်တီၤကိၣ်နီၤ တဲဝဲတီၤကိၣ်ဒီးပၣ်ဒီနီၤ ကါကျဲအကျိၤန့ၣ် တၢ်ဒုးကဲထီၣ်ဝဲဒၣ်ဒီး ဒုးသုးမီၤစိရိၤန့ၣ် သ့ၣ်ညါဝဲလၢတၢ်သံဝဲအဂၤ 60 တၢ်ကစီၣ်ပာ်ဖျါနီၤ ရခၢၣ်ကီၢ်စဲၣ်ဒီးအဝဲဒၣ်ပကိကီၢ်ဒိၣ်နီၤ တၢ်ဆဲးကျိးလိာ်သးကျဲတဘိန့ၣ် ကိးလၢတီၤကိၣ်ဒီးပၣ်ဒီနီၤ ကျဲအကျိၤန့ၣ်နီၤ ရခၢၣ်သုးမုၢ်ဒိၣ်ဒီး ဒုၣ်ဒါသုးမီၤစိရိၤသ့ၣ်တဖၣ် တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်အိၣ်ဝဲဒၣ်အဃိဒီးနီၤ ဒုၣ်ဒါသုးမီၤစိရိၤပှၤန့ၣ် သ့ၣ်ညါဘၣ်လၢတၢ်သံဝဲအဂၤ 60 နီၤ ဆှၢကတၢၢ်အိၣ်ဝဲဒၣ်န့ၣ်နီၤ သ့ၣ်ညါဘၣ်လၢလီၢ်ကဝီၤဂ့ၢ်ခီၣ်ထံးတၢ်ကစီၣ်အိၣ်န့ၣ်လီၤနီၤ. အဝဲဒၣ် အအိၣ်လၢပံၤနီၤ, ပံၤန့ၣ်အိၣ်လၢပံၤလဲၤထီၣ်ဝဲဒၣ်လၢ သုးကျိၤဟဲထီၣ်ဝဲဒၣ်နီၤ လၢတီၤကိၣ်ဒီးပၣ်ဒီတကပၤန့ၣ်နီၤ, သုးမုၢ်ဒိၣ်လဲၤနုာ်လီၤဒုးဖဲန့ၣ်လီၤနီၤ. တၢ်သ့ၣ်ညါဝဲလၢပှၤလဲၤနုာ်လီၤဖဲန့ၣ်တခါန့ၣ်ဒီး ပထံၣ်ဝဲဒၣ်လၢဒုၣ်ဒါသုးမီၤစိရိၤအသံအကၠိၣ်သ့ၣ်တဖၣ်န့ၣ် အိၣ်ဝဲလၢကျဲကပၤန့ၣ် ဒီဒူၣ်ဒီထၢနီၤ, ရၤလီၤသးတဂၤတဂၤညါန့ၣ် ဝ့ၢ်လီၤဂီၤပစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ပံၤအဝ့ၢ် ဒုၣ်ဒါသုးမီၤစိရိၤအိၣ်ဆီလီၤသး အဝဲဒၣ် ဒေသကွပ်ကဲစစ်ဌာနချုပ်နီၤ ဒကစ နီၤ, အဆီလီၤသးဖဲဟီၣ်ကဝီၤသ့ၣ်တဖၣ်န့ၣ်နီၤ အလဲၤလူၤဝဲစ့ၢ်ကီးနီၤ လဲၤထီၣ်ဝဲဒၣ်လၢရခၢၣ်ကီၢ်စဲၣ်တကပၤန့ၣ် အနီၣ်ဂံၢ်နီၣ်ဒွးအိၣ်ပှၤ 150 နီၤ, အသုးကျိၤဝဲန့ၣ် ဖဲတီၤကိၣ်ဒီးပၣ်ဒီကျဲကျိၤန့ၣ်နီၤ တၢ်လီၢ်ဟီန့ၣ် ကိးဝဲလၢနံၤပူၤတီၤအဂီၤထံးနီၤ, ဖဲအပူၤကွံာ်လါယူၤအသီ 20 န့ၣ် တၢ်ခးလိာ်သးတၢ်ဒုးကဲထီၣ်ဝဲဒၣ်အိၣ်ဝဲဆူၣ်ဆူၣ်ကလဲာ်န့ၣ်နီၤ, တၢ်ဒုးန့ၣ်အိၣ်ဝဲတုၤလၢတနံၤညါ မုၢ်တနံၤညါဒံးလီၤနီၤ. ဒီးဒုၣ်ဒါသုးမီၤစိရိၤဝဲလၢတီၤကိၣ်အဝ့ၢ် အိၣ်ဆီလီၤသးလၢ စစ်ဆင်ကွပ်ကဲဌာနချုပ်လၢ စကခ 5 နီၤ, မ့ၢ်ဝဲလၢခီၣ်ချ့သုးရ့ၣ် ခမရ 346 ဒီး ခမရ ခီၣ်ချ့သုးရ့ၣ် 544 အသုးရ့ၣ်သ့ၣ်တဖၣ်န့ၣ်နီၤ ခးတကၠိဃီၤဝဲကျိဖးဒိၣ်အိၣ်ဝဲဒၣ် အိၣ်ဝဲဒၣ်စ့ၢ်ကီးဒီးနီၤ လၢကဘီယူၤတကပၤန့ၣ် ဟဲခးလီၤတၢ်အိၣ်ဝဲအဂီၢ်န့ၣ်နီၤ သ့ၣ်ညါဘၣ်လၢသုးကီၢ်ထံးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် တၢ်သံတၢ်ဘၣ်ဒိဘၣ်ထံးဟီန့ၣ် အိၣ်ဒီဒူၣ်ဒီထၢနီၤ, တၢ်မၤလၢဘၣ်ဒိန့ၣ် အိၣ်ဆံးအါဆံးန့ၣ် တၢ်သ့ၣ်ညါတဲမ့ၢ်တၢ်သံန့ၣ် ပာ်ဖျါအဂၤ 60 နီၤ. လၢပံၤဝ့ၢ်ဒီးတီၤကိၣ်အဝ့ၢ်နီၤ ရခၢၣ်ယိမးနီၤ ရခၢၣ်ကစၢၢ်ဒိၣ် အဝဲဒၣ် အဘၢၣ်စၢၤနီၤ ဒုၣ်ဒါသုးမီၤစိရိၤအိၣ်ဝဲဒၣ်ပံၤအဝ့ၢ်န့ၣ်နီၤ ခဲအံၤန့ၣ်မၤဝဲဒၣ် တၢ်ဘံၣ်တၢ်ဘၢမးနီၤ, အတၢ်ဘံၣ်တၢ်ဘၢမၤဝဲဒၣ်ဃံးဃီၣ်ဒီန့ၣ်လီၤနီၤ. တၢ်ဒုးကဲထီၣ်ဝဲဆူၣ်ကလဲာ်အဃိန့ၣ် ဖဲသးဒွဲဝ့ၢ်ဒီး ဖဲသးဒွဲဝ့ၢ်လၢအတၢ်ဆဲးကျိးသးလၢတီၤကိၣ်အဝ့ၢ်နီၤ လၢလါယူၤလါထီၣ်လံန့ၣ် သုးတၢ်အိၣ်သးသ့ၣ်တဖၣ်န့ၣ် အဝဲဒၣ် တၢ်သုးတၢ်အိၣ်သးဖ့ၣ်တၢ်ဖ့ၣ်ဆၢအိၣ်ထီၣ်ဝဲဒၣ်န့ၣ်လီၤနီၤ. ဒီး ဖဲလါယူၤ 14 သီ ဖဲတီၤကိၣ်ကီၢ်ဆၣ် လီၢ်ကဝီၤတနီၤန့ၣ်နီၤ ဒုၣ်ဒါသုးမီၤစိရိၤန့ၣ် ခးတပျုာ်အီၤကျိဖးဒိၣ်နီၤ. ဒီးလၢလါယူၤ 15 သီနာ်က့န့ၣ် ဖဲမုၢ်ဆါခီ 1 နၣ်ရံၣ်အဆၢကတီၢ်န့ၣ် လၢတီၤကိၣ်ဝ့ၢ် လၢမံဆီထိနီၤ မီကၣ်ဒီးဒၣ် က့တီၤသဝီသ့ၣ်တဖၣ်န့ၣ်နီၤ ဒုၣ်ဒါသုးမီၤစိရိၤကဘီယူၤ jet fighter ဟဲတၢၤလီၤမ့ၣ်ပိၢ်ဖးဒိၣ်အိၣ်ဝဲဒၣ်န့ၣ်နီၤ ဘၣ်သံဝဲဒၣ် ကမျၢၢ်ထံဖိကီၢ်ဖိတဂၤန့ၣ်လီၤနီၤ. ဒီးလၢလါယူၤ 17 သီ မုၢ်ဆါခီအဆၢကတီၢ်နာ်က့န့ၣ် ဒုၣ်ဒါသုးမီၤစိရိၤခးကၠိဃီၤကျိဖးဒိၣ်လၢတီၤကိၣ် အဝဲဒၣ်အဖၠၣ်စိမိၤကၠိအကရၢၢ်ကိးပူၤန့ၣ်နီၤ လီၤတဲာ်ပိၢ်ဖးဖဲန့ၣ်လီၤ. လါယူၤ 18 သီန့ၣ်ဒီး 18 သီန့ၣ်ဖဲ အနၣ်ရံၣ် 10 အဆၢကတီၢ်န့ၣ် ဖဲတီၤကိၣ်ကီၢ်ဆၣ်ကိးပူၤဖဲ ကၣ်စ့ၣ်သဝီနီၤ ဒုၣ်ဒါသုးမီၤစိရိၤကဘီယူၤဒုးသုးသ့ၣ်တဖၣ်တၢၤလီၤဝဲဒၣ်မ့ၣ်ပိၢ်အဃိန့ၣ် ဘၣ်ဝဲဒၣ် ပှၤဖိသၣ်ဖိ 7 နံၣ်တဂၤအိၣ်ဒၣ်န့ၣ်နီၤ အဝဲဒၣ် သ့ၣ်ညါဘၣ်န့ၣ်လီၤနီၤ. ရခၢၣ်သုးမုၢ်ဒိၣ် AA အံၤနီၤ မၤဝဲတၢ်ထီၣ်ဒုးအဃိဒီး ဒုၣ်ဒါသုးမီၤစိရိၤပှၤန့ၣ် အဝဲဒၣ် ဒုၣ်ဒါသုးမီၤစိရိၤသမတဝဲဒုးခီၣ်ဆၢက့ၤပှၤဘၣ်မနီၤ, ကန့ၣ်မ့ၢ်လၢ ကဒုးခီၣ်ဆၢက့ၤပှၤတဲာ်တဲာ်ဖျုးဖျုးန့ၣ် မ့ၢ်လၢအဝဲဒၣ်အစုဒုၣ်စုတီၤဖီလာ် terrorist channel သ့ၣ်တဖၣ်နီၤ, အဝဲဒၣ်ဟ့ၣ်သဆၣ်ထီၣ်ဝဲဒၣ် အဝဲဒၣ် ဒုၣ်ဒါသုးမီၤစိရိၤအခံန့ၣ်လီၤနီၤ. ဖဲအါကီၢ်ဆၣ်ကိးပူၤလၢသဲထီကိယွၤနီၤ, ဒီးလၢ ဇွန်လ လါယူၤအသီ 20 နံၤန့ၣ်နီၤ, ဒုၣ်ဒါသုးမီၤစိရိၤကဘီယူၤဒုးသ့ၣ်တဖၣ်န့ၣ် ဟဲခးလီၤတၢ်အဃိန့ၣ် ဘၣ်သံဝဲကမျၢၢ်ထံဖိကီၢ်ဖိ အိၣ်ဝဲဒၣ်သၢဂၤစ့ၢ်ကီးန့ၣ်လီၤနီၤ. ဒီးရခၢၣ်သုးမုၢ်ဒိၣ်သ့ၣ်တဖၣ်အံၤနီၤ, ဆှၢဖဲစှၤသီတီၢ်ပူၤ မီတီၤဒီးသံတွဲနီၤ, မီတီၤဒီးသံတွဲနီၤ, ဒီးတီၤကိၣ်ကီၢ်ဆၣ်တပၤန့ၣ် သုးတၢ်ဖ့ၣ်ဆၢသ့ၣ်တဖၣ်အိၣ်ထီၣ်ဝဲဒၣ်န့ၣ် သ့ၣ်ညါဘၣ်လီၤနီၤ. အဝဲမ့ၢ်လၢ ရခၢၣ်သုးမုၢ်ဒိၣ်တၢ်အိၣ်သးတၢ်ကစီၣ်ပာ်ဖျါနီၤ. ပှၤန့ၣ် ယအိၣ်လၢ ခါပူၤန့ၣ် တၢ်ကိၢ်ကပၢၤထီၣ်ရၤန့ၣ်, ဘၣ်လဲၣ် မ့ၢ်တပံၤတံၢ်တြဲၤဘၣ်ဃီဒီး တၢ်ဖိခွါအ့ၣ်အိၣ်ပ့ၤနီၣ်ကဲနီၤသီတၢ်ခဲန့ၣ်, ပှၤကၠိဒီးအ့ၣ်တၢ်ဖိခွါအ့ၣ်မးဘၣ်ခီၣ်ကိၣ်အူ ခိၣ်သၣ်က့ခိၣ်အူလၢကၠီနီၤ, ယကပၢၤထီၣ်နီၤ sorry နီၤ. တဘျီယကစဲးတဲဘၣ်ဒီးလၢ ဒ်သိးသုးမီၤစိရိၤကဘီယူၤလီၤတဲာ်တဘ့ၣ်နီၤ, မ့ၢ်အီၤလၢကဘီယူၤလီၤတဲာ်ဒီးတဘ့ၣ်လံနီၤ, ဖဲတဂီၤညါလီၤနီၤ. တဲဝဲ မိတ္ထီလာမြို့နယ်နီၤ, မြေတောင်ကာကျေးရွာအနီးတွင်နီၤ စစ်ကောင်စီလေယာဉ်တစ်စီး ပျက်ကျနီၤ, ပျက်ကျသည့်နေရာကို စစ်တပ်နှင့်ပိတ်ဆို့ပြီး ဓာတ်ပုံရိုက်ခွင့်နှင့် ပြည်သူများဝင်ခွင့်မပြုဘဲ သတင်းအမှောင်ချ ခီ မိတ္ထီလာကီၢ်ဆၣ်နီၤ, ဖဲ မြေတောင်ကာသဝီအဂီၤထံးနီၤ, ဒ်သိးသုးမီၤစိရိၤကဘီယူၤတသံတဘ့ၣ်လီၤတဲာ်ဝဲဒၣ်ဟးဂီၤနီၤ, ဒီးကဘီယူၤလီၤတဲာ်ဝဲဒၣ်န့ၣ်နီၤ, ဒ်သိးသုးမီၤစိရိၤဟဲနုာ်ကးတံၢ်ဃာ်ဝဲတဘျီဃီနီၤ, ပှၤလဲၤနုာ်လီၤတကွၢ်တန့ၢ်ဘၣ်နီၤ, ပှၤလဲၤနုာ်လီၤဒိတၢ်ဂီၤတန့ၢ်ဘၣ်နီၤ, အဝဲဒၣ် မၤလီၤဘၢဝဲတၢ်ကစီၣ်မးနီၤ. တၢ်လၢမိတ္ထီလာန့ၣ် ပှၤကညီကိးလၢ မဲာ်ထံလီၤနီၤ, ပှၤဖုဖံတဲပှၤနီၤ, တၢ်မၤလၢလံာ်ပူၤန့ၣ် တထံၣ်ဘၣ်နီၤ, ပှၤတဲဝဲယဲမးနီၤ, မဲာ်ထံလီၤကမါမးနီၤ, မဲာ်ထံလီၤ မိတ္ထီလာကၢနီၤ. ကဲထီၣ်မၤသလ့ကီၢ်ဒိၣ်နီၤ, မိတ္ထီလာကီၢ်ဆၣ်မ့ၢ်လၢမြေတောင်ကာသဝီနီၤ, အဂီၤထံးန့ၣ်ဒၣ် ဖဲတဂီၤညါအံၤ ဂီၤနီၢ်ကုၢ်နီၤ, ဒ်သိးသုးမီၤစိရိၤကဘီယူၤတသံတဘ့ၣ်လီၤတဲာ်ဟးဂီၤဝဲဒၣ်န့ၣ်နီၤ, ပှၤသဝီဖိသ့ၣ်တဖၣ်လဲၤနုာ်လီၤတန့ၢ်ဘၣ်နီၤ, ဒ်သိးသုးမီၤစိရိၤဟဲကးတံၢ်ဃာ်ဝဲဒီး ပှၤသဝီဖိသ့ၣ်တဖၣ်လဲၤနုာ်ကွၢ်တန့ၢ်ဘၣ်နီၤ, ဒိတၢ်ဂီၤဒီဖီန့ၢ်ဘၣ်န့ၣ် အဝဲဒၣ်လီၢ်ကဝီၤဖိစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲတနံၤညါအံၤ လါယူၤ 22 သီ ဂီၤခီ 8 နၣ်ရံၣ်အဆၢကတီၢ်နီၤ, ဖဲမိတ္ထီလာကီၢ်ဆၣ်ဖဲမြေတောင်ကာသဝီဂီၤထံး ဒ်သိးသုးမီၤစိရိၤကဘီယူၤတသံလီၤတဲာ်ဝဲဒၣ်ဒီးနီၤ, ကဘီယူၤတသံလီၤတဲာ်ဝဲဒၣ်သဝီဂီၤခိၣ်ထံးသ့ၣ်တဖၣ် ပှၤဖိသ့ၣ်တဖၣ်ထံၣ်ဝဲဒၣ်န့ၣ်လီၤနီၤ. ဂီၤခီ 8 နၣ်ရံၣ်အဆၢကတီၢ်န့ၣ် အလီၤတဲာ်ဖဲန့ၣ်လီၤနီၤ, ဒ်သိးသုးမီၤစိရိၤကဘီယူၤလီၤတဲာ်ဝဲအဂီၤထံးန့ၣ် ပှၤလဲၤနုာ်လီၤဘူးတန့ၢ်နီတဂၤဘၣ်နီၤ, ဒီး ပှၤလဲၤဒိတၢ်ဂီၤန့ၣ်တန့ၢ်ဘၣ်မးနီၤ. ဘၣ်မနုၤလဲၣ်ဒီး ပထံၣ်တဲ အဝဲဒၣ်မိတ္ထီလာလီၢ်ကဝီၤန့ၣ် ဃိၣ်ဃၢၤသ့ၣ်တဖၣ်န့ၣ်မ့ၢ် တၢ်လၢမိတ္ထီလာန့ၣ် သုးမီၤစိရိၤ မ့ၢ်တဲလၢ အလီၢ်ခၢၣ်သးဖးဒိၣ်တခါသ့လီၤနီၤ. တၢ်ဝဲဒၣ် မိတ္ထီလာန့ၣ် ကဘီယူၤန့ၣ် တၢ်အိၣ်အါကတၢၢ်ဖဲမိတ္ထီလာနီၤ. မှီဘံန့ၣ် ကၢ်ဒံး မိတ္ထီလာန့ၣ် ကဘီယူၤအါကတၢၢ်လီၤ. အကဘီယူၤအိၣ်ဖဲန့ၣ် အဝဲဒၣ်ကဘီယူၤပျီဖးဒိၣ်နီၤ. ကန့ၣ်အသိးန့ၣ်မ့ၢ်ဝဲဒၣ် ဒ်သိးသုးမီၤစိရိၤမ့ၢ်အီၤလဲၣ် အဝဲဒၣ် ကဘီယူၤလၢအလီၤတဲာ်ဃီန့ၣ် အမ့ၢ်မ့ၢ်ဒၣ်ကဘီယူၤအမျိုးအစားဒ်လဲၣ်တကလုာ်န့ၣ် ဘၣ်လၢပှၤဃုသ့ၣ်ညါဘၣ်အဖၢန့ၣ်လီၤနီၤ. ပှၤတသ့ၣ်ညါဘၣ်အမျိုးအစားဒံးဘၣ်နီၤ. ကဘီယူၤဒုးသုးဧါနီၤ, ကဘီယူၤန့ၣ် ကဘီယူၤန့ၣ် အမျိုးအစားအမျိုးမျိုးမးနီၤ. မ့ၢ်လၢ Y-12 ဧါ, မ့ၢ်လၢ တကလုာ်မး jet fighter ဖဲလဲၣ်တကလုာ်န့ၣ် ပှၤတသ့ၣ်ညါဒံးဘၣ်နီၤ. တၢ်လီၤတဲာ်န့ၣ်နီၢ်ကီၢ်လီၤနီၤ. အဝဲန့ၣ်ဒ်လိၣ်ခးဘၣ်ကၢ်လီၤတဲာ်ဒီးဖဲန့ၣ်တဘ့ၣ်လံနီၤ. မ့ၢ်ပူၤတ့ၢ်ဝဲဒီးပှၤခးဒီးတၢ်လီၤတဲာ်တဘ့ၣ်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  ခါတလိၣ်ခးဒီးကၢ်လီၤတဲာ်ဒီးဖဲတဘ့ၣ်နီၤ. အဝဲမ့ၢ်တၢ်ကစီၣ်လၢအမုာ်လီၤ ဘၣ်တဲမးနီၤ. ဘၣ်န့ၣ်ကဘီယူၤန့ၣ်ခးလီၤတဲာ်တဘ့ၣ်ဘ့ၣ်န့ၣ် တချုးက့နီၤ အိၣ်ကၢ်လီၤတဲာ်ကၢ်န့ၣ် မ့ၢ်လီၤတဲာ်ညါကီ တနံၤတဘ့ၣ်တဲဘၣ်နီၤ, လီၤတဲာ်ညါကီတလါတဘ့ၣ် တလါတဘ့ၣ်ဒီးကိးညါနီၤ. တနံၣ်န့ၣ်လီၤတဲာ် 12 ဘ့ၣ်, တနွံတဘ့ၣ်တတဲနီၤဘၣ်, တလါမ့ၢ်လီၤတဲာ်တဘ့ၣ်ပိာ်မးန့ၣ်ဘၣ်လံ. မၤနီတနံၣ်ခံနံၣ်ယၤ ကဘီယူၤကျါန့ၣ်န့ၣ် တၢ်ကလၢာ်ဒီး ကွၢ်လၢတၢ်ကစီၣ်လၢ တၢ်ကစီၣ်မးန့ၣ် ကွၢ်လၢ ကိးစ့ၣ်သံအ channel မးနီၤ, အဝဲတၢ်တဲနံၤတၢ်ဟးသၣ်မး တဲဒၣ်ကဘီယူၤဒီး ပလဲၤပျဲၢ်လၢ Russia ကျါဒီး တၢ်ဟးက့ၤဒံးဒီး လၢကျါဒီးလီၤတဲာ်ဟးဂီၤတမးမးလီၤန့ၣ် သးကဘီယူၤတအိၣ်လၢၤဘၣ် တၢ်တဲ အဝဲဒၣ် ခီပညီအပၢ်ဒီး အပျဲၢ်မးနီၤ, အဘၣ်န့ၣ်တဘဲၣ်မး, စ့ၣ်သံအ channel န့ၣ် ပှၤလၢကွၢ်ညီနုၢ်သ့ၣ်တဖၣ်ထံၣ်ဝဲမးနီၤ, တဲဝဲဒၣ် တၢ်လၢမိထံလာ်မးနီၤ, လၢညါပဖိသၣ်ခါန့ၣ် ပှၤမိၢ်ပၢ်အုၣ်ပထါမး, မိထံလာ်ကၤဒီးအီၣ်ကဖးကၣ်ခဲဘၣ်မး ခီပညီလၢ အဝဲဒၣ်မိထံလာ် အကမါပူၤန့ၣ်မးနီၤ ဟဲဖီၣ်န့ၢ်ယၤဝဲဒၣ် ဟဲဖီၣ်န့ၢ်ယၤဒ့ၣ်မးနီၤ ဖးကၣ်ခဲဘၣ်, ခါအံၤန့ၣ် တမ့ၢ်ကန့ၣ်ဘၣ်ဒၣ်တၢ်လၢမိထံလာ်န့ၣ်, မိထံလာ် အဝဲဒၣ်အကမါန့ၣ် အဖီလာ်န့ၣ် ဘၣ်ဟဲက့ၤလဲၤဖီၣ်န့ၢ်က့ၤစ့ၢ်ကီးကဘီယူၤဒၣ်, တဲဝဲနကနၣ်လီၤနံၤတၢ်နီၤ, တၢ်ဟးန့ၣ် ယဲယကနၣ်ကမုၢ်ဟါလီၤနီၤ, ယကနၣ်ဝံၤလီၤ နၢ်တၢ်ကစီၣ်မးနီၤ အဝဲတဲလၢဟးသၣ်အကျိၤမးနီၤ, ကနၣ်မုာ်လီၤ ကနၣ်ဒ်လီၤနံၤ ဒီးယကစးတဲဘၣ်ဒီးတၢ်ကစီၣ်လၢအဝဲဒၣ် တၢ်ကစီၣ်ဘၣ်နီၤ ဒုၣ်ဒါသုးမီၤစိရိၤအတၢ်သံစရီ ဖဲမဟါတနံၤနီၤ, ယတတဲဘၣ်ဒံးမး တနံၤညါတၢ်ကစီၣ်ခါလီၤနီၤ, တၢ်ကစီၣ်လၢယပျၢ်လီၤမုၢ်ဂီၤတဘိန့ၣ် တၢ်ကစီၣ်လၢမဟါတနံၤမးနီၤ, မုၢ်ဟါယိၣ်တလဲဒီးယတပျၢ်လၢၤဘၣ်, ယတချုးယဘၣ်နၤ တၢ်ဖံးတၢ်မၤန့ၣ် အိၣ်တစဲးတမှဲၤယဲန့ၣ်အဃိန့ၣ်နီၤ တဲဝဲဒၣ်ဖဲမဟါတနံၤမးနီၤ, လါယူၤ 20 သီ 6 လါ 2024 နံၣ်န့ၣ်နီၤ, တနီသရံၣ်ကီၢ်ဒိၣ်လၢယ့ၤဖၠူၤကီၢ်ဆၣ်ပူၤနီၤ တၢ်ကစီၣ်န့ၣ်တဲလံမးနီၤ, ဒုၣ်ဒါသုးမီၤစိရိၤအသုးသ့ၣ်တဖၣ်ဟဲထီၣ်န့ၣ် ပှၤနုာ်ခးန့ၣ်သံဝဲဒၣ်ဂၤ 30 နီၤ, တဲဝဲဒၣ်သုးသ့ၣ်တဖၣ်န့ၣ် တၢ်သူဝဲကသံၣ်မူၤဘူးအါနီၤ, အတၢ်ပျံၤတၢ်ဖုးတၢ်ပှၤဟဲဒီးပှၤခးသံဒံးဟဲထီၣ်ဒံးနီၤ တၢ်ဘၣ်ဒိဘၣ်ထံးန့ၣ် အိၣ်ဒီဒူၣ်ဒံးမးနီၤ, ဖဲအသံန့ၣ် ပှၤပာ်ဖျါဝဲဒၣ်ဂၤ 30 နီၤ, ဒီးမကွ့ကီၢ်ဒိၣ်လၢစ့ၣ်ဖၠူၤကီၢ်ဆၣ်ပူၤန့ၣ် သံအဂၤ 10 နီၤ, ဒီးလၢစကဲကီၢ်ဒိၣ်လၢမိၢ်ယၤချီအူန့ၣ် သံဝဲခံဂၤ, ပကိကီၢ်ဒိၣ်လၢဖၠူကီၢ်ဆၣ်ပူၤန့ၣ် သံဝဲတဂၤမးနီၤ, တၢ်ကစီၣ်မ့ၢ်တဲလံမးနီၤ သံတဂၤန့ၣ် မ့ၢ်ဝဲဒၣ်လၢ ဖၠူကီၢ်ဆၣ်န့ၣ် ပှၤလဲၤခးဝဲအတၢ်စခါန့ၣ်မးနီၤ သံဝဲတဂၤ, ပကိကီၢ်ဒိၣ်တၢ်ကစီၣ်မး အိၣ်ခံဘိ အဝဲတဘိန့ၣ် မ့ၢ်လၢအလဲၤလၢ KTG တၢ်တသံဘၣ်နီၤ တၢ်ဘၣ်ဒိအသၢဂၤတၢ်ကစီၣ်တခါန့ၣ် တၢ်ကစီၣ်ခဲလၢာ်န့ၣ် တဟါညါအိၣ်ပှဲၤလီၤနီၤ စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လၢကီး မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.